ဒီးသ့ၣ်ညါဆိဘၣ်စဲန့ၣ် တနံၤမ့ၢ်ဝဲဒၣ် လံာ်စီဆှံမုၢ်နံၤ Bible Sunday ဒီးပနၢ်ဟူသရၣ်မုၣ်တဂၤပာ်ဖျါလံ, လံာ်စီဆှံဟဲကဲထီၣ်မုၢ်နံၤကဲထီၣ်ဂ့ၢ်, ဒီးယကတဲန့ၢ်တၢ်ဂ့ၢ်နွံဘီ, ဒီးကအိၣ်ဃုာ်လၢအဘၢၣ်စၢၤမုၢ်ယဲၢ်ဘီတဘီတဖုစးထီၣ်န့ၣ်, အိၣ်ဒီး တၢ်န့ၣ် ယဲၢ်ဘီအဝံၤမ့ၢ်နီၤ, ဒီးတၢ်သးဝံၣ် ပကတဲဒီးပာ်စၢၤသးစ့ၢ်ကီးလီၤ. ကဲ, လံာ်စီဆှံ ကလဲၤဒ် outline န့ၣ်ဧါ, သုမၤန့ၢ်ဧါ, outline န့ၣ် တဲဖျါလီၤဒံးဝဲဒၣ်, မ့ၢ် the Bible, yes, မၤခါကတဲဒီးပာ်စၢၤဘၣ်နီၤ. တၢ်တခါန့ၣ် လံာ်စီဆှံန့ၣ် မ့ၢ်ယွၤကလုၢ်ကထါလၢအမူ, ယွၤကလုၢ်ကထါလၢအမူ, လၢလီၣ်ဖျါထီၣ်ယွၤမ့ၢ် ယွၤတီအနံၣ်စၢၣ် လၢလီၣ်ဖျါထီၣ်ဟီၣ်ခိၣ်ဖိ တၢ်ဒဲးဘးအနံၣ်စၢၣ်. The Bible is the living words of God, which reveals the nature of God, which reveals the sinful nature of man. တုၤပတဲတၢ်လၢအမူန့ၣ် သုသ့ၣ်ညါလံလဲၣ်, သုပျဲၢ်ဘၣ်လံလဲၣ်. အဃိဒီးလံာ်စီဆှံပာ်ဖျါဝဲန့ၣ် လၢထံလၢသီယွၤ တ့လီၤမူခိၣ်ဒီးဟီၣ်ခိၣ်ဒိၣ်မုၢ်ဝဲထဲလဲၣ်န့ၣ် အဝဲဒၣ်တဒိၣ်ပတဲလၢၤဘၣ်. အဝဲန့ၣ်မ့ၢ်တၢ်ဂ့ၢ်ဖးဒိၣ် လၢပီၢ်လီၢ်ခံန့ၣ် လီၣ်ဖျါထီၣ် ယွၤဒိၣ်ယွၤမုၢ်န့ၣ် အိၣ်အါမးလၢလံာ်စီဆှံပူၤန့ၣ်. ပီၢ်လီၢ်ခံအီၤန့ၣ် The Bible is the living words of God, which reveals human sinful nature, the sinful nature of human being. ပကတဲသကိးတစဲး, တဲနၤသီအါထီၣ်, ဟ့ၣ်ခီဟ့ၣ်နီၤလီၤသကိးသး တုၤတၢ်ဂ့ၢ်မ့ၢ်တုၤန့ၣ် ယပာ်ဖျါယဲဒ်အံၤ, လံာ်စီဆှံပူၤန့ၣ် မ့ၢ်အိၣ်ထဲစီၤယိၤသးပှၤအဂ့ၢ်လီၤ. ၡၤဒြး, မ့ၡး, အဘ့းနကိၤ စီၤဒၤနံးယ့လး ပှၤဆၢန့ၣ် ဂ့ၤမးဂ့ၤလီၤ. လဲၤကဲကုၢ်သနာ်က့န့ၣ် အဝဲသ့ၣ်မနုၤလဲၣ်, တတီၢ်လီၤဘၣ်တၢ်ဂ့ၤလီၤ. အဃိဒီးယထံၣ်န့ၢ်တၢ်ဝဲန့ၣ်, ယန့ၢ်ဝဲန့ၣ်ဆိကမိၣ်, လံာ်စီဆှံန့ၣ် မ့ၢ်အိၣ်ဒၣ်ထဲ ပှၤအဂ့ၢ် ပှၤစီပှၤဆှံတဖၣ်, လၢတၢ်စီၤယိၤဟၣ်တဖၣ် ထဲပှၤအဂ့ၢ်န့ၣ်, လံာ်စီဆှံဝဲန့ၣ် တမူလၢစီၤယိၤဟၣ်လံၤလၢအဂီၢ်ဘၣ်. ဘၣ်သ့ၣ်ကမူလၢသရၣ်အဲၣ်ဒိးစိဘ့ၣ်ထဲးတဲဘၣ် အဝဲထဲပှၤအဂ့ၢ်ဝဲဂ့ၤန့ၣ်မ့ၢ်နီၤ. သနာ်က့န့ၣ် လံာ်စီဆှံပူၤန့ၣ် အိၣ်စ့ၢ်ကီးမနုၤလဲၣ်, စီၤယၤကိာ်, စီၤယၤကိာ်အ family နၤဧိၤ, စးထီၣ်လၢအမိၢ်အပၢ် မ့ၢ်တၢ်လဲၣ်, စီၤအံၤစဲး, သုသ့ၣ်ညါလံ, မၤသးဒ်လဲၣ်, အဖိအိၣ်ခံဂၤလီၤ, ခံဂၤ, မ့ၢ်တၢ်လဲၣ်, စီၤအ့ၡီဒီး စီၤယၤကိာ်, အမိၢ်အီၤန့ၣ်အဲၣ်မ့ၢ်တၢ်လဲၣ်, စီၤယၤကိာ်အပၢ်အီၤန့ၣ်အဲၣ်မ့ၢ်တၢ်လဲၣ်, စီၤအ့ၡီ ထဲဒီပုၢ်ဝဲၢ်ခံဂၤန့ၣ်, စီၤအံၤစဲးဒီးနီၢ်ရံဘကၤန့ၣ် ဘၣ်တလိၤတဂီၤန့ၣ်, ပီၢ်လီၢ်ခံဂၤလီၤ. လၢခံဒီးမ့ၢ်တဲလၢ အမိၢ်အီၤန့ၣ်မၤလံအဖိခွါအဆံး အပၢ်အီၤန့ၣ် မဲာ်သံတထံၣ်ဒၣ်လဲာ် ဆံးလၢဂီၤလၢတၢ်ဆိၣ်ဂ့ၤန့ၣ် ဘၣ်ဆူစီၤယၤကိာ် စီၤယၤကိာ်ထီၣ်လီၤဃ့ၢ်လဲၤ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  တုၤအီၤလၢမတၤလဲၣ်, အဖါတံၢ်ဝၤလီၤ. အဖါတံၢ်စီၤလါဘၣ် စီၤလါဘၣ်လီန့ၢ်အီၤလီၤ. မနုၤလဲၣ်, အဖိဖိမုၣ်တၢ်လီၤဝဲအဆံးဒၣ်လၢဒိၣ်တၢ်ဂ့ၤ ဒိၣ်တၢ်နီၢ်လံအါန့ၣ် လၢဆံးဒၣ်ဝဲမၤတၢ်အိၣ်နုာ်နီၢ်မနုၤဝဲ, ကဲ, တၢ်လၢဒီးတဲန့ၣ် the sinful nature of human being. စီၤယၤကိာ် တမ့ၢ်ပှၤလၢပာ်ပှဲၤဘၣ် အမံၤလၢကလီၤလီၤဒ် စ့ၢ်ကီး န့ၣ်မ့ၢ်ဝဲဒၣ် အ liar ပှၤလီတၢ် သနာ်က့န့ၣ် ပကွၢ်ဖဲန့ၣ် စီၤယၤကိာ် တုၤဂုၤထီၣ်ပသီထီၣ်အိၣ်ဒီးအမါ အဖိ 12 ဂၤဒီး ထူးထီၣ်တီၤထီၣ်ဒီးဟဲက့ၤဆူ ထူးထီၣ်တီၤထီၣ်ဝံၤဒီးမၤဒ်လဲၣ်, တၢ်တုၤဝဲအမိၢ်ပၢ် ဟဲက့ၤဝဲလီၤ. ဟဲက့ၤလဲၣ်, တုၤဃီၤလၢထံကျိယၤဘးန့ၣ် အမါအဖိတဖၣ် အကုၢ်မုၢ်ဂီၢ်မုၢ် ပိာ်မုၣ်ပိာ်ခွါ သိမဲာ်တလဲတဖၣ် ခီဂာ်ဝံၤလံ အိၣ်တ့ၢ်ထဲတဂၤ တဲမးမနုၤလဲၣ်, ကလိဒီးပှၤ ယွၤပှၤကညီတဂၤ တုၤမုၢ်ဆ့ၣ်ထီၣ်လီၤ, အခီၣ်တလံာ် ဆဲးလီၤတလံာ်ဝီဃီန့ၣ်, တၢ်လၢပသ့ၣ်ညါလီၤ ယတဲဒၣ်အချ့ဖိလီၤ. ယတုၤဒၣ်လၢ နမ့ၢ်တဆိၣ်ဂ့ၤယၤန့ၣ် ယတပျၢ်နၤဘၣ်. ဒီးယွၤပှၤကညီတဲလဲၣ် နမံၤဒ်လဲၣ်, ယမံၤန့ၣ်မနုၤလဲၣ်, စီၤယၤကိာ်. ပှၤတကိးနၤလၢစီၤယၤကိာ်လၢၤ, ပှၤကိးနၤဒ်လဲၣ်, စီၤအံၣ်စရ့လး. ဘၣ်ယတဲတၢ်ဂ့ၢ်ဝဲန့ၣ်လဲၣ်, ပကွၢ်တစဲး, ယဲယဟံးန့ၢ်တၢ်မၤလိလၢစီၤယၤကိာ်, စီၤယၤကိာ်ဝဲန့ၣ် ထုကလုၢ်ယွၤကထါလၢလံာ်စီဆှံပူၤန့ၣ် မူလၢယဂီၢ်ဒ်လဲၣ်, တၢ်ဂံၢ်တၢ်ဘါဒ်လဲၣ်, တဲတခါ, စီၤယၤကိာ်တလၢပှဲၤဘၣ်. သနာ်က့န့ၣ် စီၤယၤကိာ် တသးပ့ၤနီၣ်အဂံၢ်ထံးဘၣ်. ဟဲက့ၤဝဲဆူမနုၤလဲၣ်, အမိၢ်ပၢ်အိၣ်, တဲတခါ, တၢ်ထူးတၢ်တီၤအကုၢ်ပိာ်မုၣ်ပိာ်ခွါသနာ်က့န့ၣ် အဝဲတအိၣ်မူအိၣ်ခုၣ်ဘၣ်. ဟဲက့ၤဆူအပၢ်မိၢ်ပၢ်အိၣ်. အမဲာ်ညါန့ၣ် တုၤလၢထံကျိယၤဘး Jabbok River န့ၣ် အဝဲ ကလိဒီးပှၤကညီတဂၤတုၤမုၢ်ဆ့ၣ်ထီၣ်, ပှၤသ့ယွၤဂ့ၢ်ပီညါလံာ်စီဆှံ, ပှၤကူၣ်ဘၣ်ကူၣ်သ့တဲဒၣ်မနုၤလဲၣ်, အဝဲချံးထီၣ်ခီၣ်မနုၤလဲၣ်, ပာ်ထူကပၤ, ပာ်ထူကပၤတုၤမနုၤလဲၣ်, ကစၢ်ယွၤဘၣ်ဆိၣ်ဂ့ၤအီၤ. အဝဲန့ၣ် ပာ်ထူထီၣ်ခီပညီ, အဃိဒီး you cannot order or force God, but you can kneel down and pray to God to bless you, until to bless you. ဝဲန့ၣ်ဟံးဂၤတၢ်ဝဲန့ၣ်, စီၤယၤကိာ်တလၢတပှဲၤဘၣ် ဒ်သိးနၤယၤလီၤ. ပလံာ်စီဆှံမူနၤလီၤ. လံာ်စီဆှံမူ, အမဲာ်ညါန့ၣ်မနုၤလဲၣ်, စီၤယၤကိာ်တသးပ့ၤနီၣ်ဂံၢ်ထံးဘၣ် သိၣ်လိပှၤလံ. ဝဲနၤယၤဖဲတုၤလၢကီၢ်အမဲရကၤသနာ်က့ တဘၣ်သးပ့ၤနီၣ်ဂံၢ်ထံးတဂ့ၤ. တဂၤတဂၤစီၤယၤကိာ် တီၤလီၤကသွံကျိာ်လၢခီၣ်လ့ၢ်ခိၣ် ဃ့ထူၣ်ဘၣ်တုၤန့ၣ်မနုၤလဲၣ်, တၢ်ဆိၣ်ဂ့ၤ. ဒီပုၢ်ဝဲၢ်သ့ၣ်ဧၢ, ပမၤလိန့ၢ်တၢ် လံာ်စီဆှံယွၤကလုၢ်လၢအမူ လီၤဖးဒီး ပဝဲပှၤဟီၣ်ခိၣ်ဖိတလၢပှဲၤသနာ်က့န့ၣ်, ပမ့ၢ်မၤအိၣ်ဒီး တၢ်တီၤလီၤကသွံကျိာ်ဃ့ထူၣ်ဘၣ်န့ၣ် ပမၤန့ၢ်မနုၤလဲၣ်, တၢ်ဆိၣ်ဂ့ၤ, ကစၢ်ယွၤဆိၣ်ဂ့ၤပှၤလီၤ. ဖဲယကဲထီၣ် တၢ်အိၣ်ဖှိၣ်သရၣ် ဒီးတဲဘၣ်သုတစဲး, 1983 လါ March 27 သီန့ၣ် ယဖျိထီၣ်လံာ်စီဆှံကၠိ, March 27 သီ, 4 သီဒီး လါ March ဘျဲၣ်လီၤ 31 သီ, April 16 သီ ယဒၣ်ဖျိလံာ်စီဆှံသီ 20 လီၤ. ဒီးယကဲထီၣ်တၢ်အိၣ်ဖှိၣ်သရၣ် ဒီးတချုးယကဲထီၣ်န့ၣ် တီလၢဝါ တၢ်အိၣ်ဖှိၣ်သးပှၢ်, ယပာ်အီၤန့ၣ်တၢ်အိၣ်ဖှိၣ်သရၣ်, ဒီးတၢ်အိၣ်ဖှိၣ်သးပှၢ်န့ၣ် ယတခွါလီၤ. အဝဲသံကွၢ်ယၤ, အခဲအံၤန့ၣ် ပကပာ်ဆူနၤ ဒီပုၢ်ဝဲၢ်သးဘိသ့ၣ်ဧၢ, ကဲတၢ်အိၣ်ဖှိၣ်သရၣ် လါအ့ဖြ့ 16 သီ, မံတနၤ လါအ့ဖြ့ 17 သီအိၣ်ဝံၤနံၤလဲၣ်, ယပာ်ဆူ. သနာ်က့န့ၣ် ဖဲန့ၣ်တၢ်လၢယသ့ၣ်နီၣ်ထီၣ်သးပ့ၤနီၣ်နီတစုလၢသးသမူတစိၤန့ၣ်, ယဲတၢ်အိၣ်ဖှိၣ်သးပှၢ် ဟဲသံကွၢ်ယၤ, ပကပာ်ဆူနၤ, နကစံးဒ်လဲၣ်. ဖိသၣ်ခွါလီၤ ဖျိလံာ်စီဆှံကၠိအိၣ်ဒၣ်သီ 20 လံလီၤ. ကဲထီၣ်တၢ်အိၣ်ဖှိၣ်သရၣ်လံ, ဒီးယတဲအီၤဒ်အံၤ, သုမ့ၢ်ထံၣ်လၢ ယထီၣ်ဘး ယကြၢးဝဲပာ်ဝဲ ယလၢပှဲၤန့ၣ် တဘၣ်ပာ်ဆူယၤလၢၤ, ယတတူၢ်လိာ်ဘၣ်. သနာ်က့န့ၣ် သုမ့ၢ်ထံၣ်ယၤဒ်သိဖိလၢတၢ်ကလူၢ်ထီၣ်လၢယွၤတၢ်မၤအဂီၢ် ဒ်တၢ်ခ့တၢ်ပှၤကမၤတၢ်ခ့တၢ်ပှၤ မျးကယၤပှဲၤပှဲၤအဂီၢ်န့ၣ် သုမ့ၢ်ပာ်ဆူယၤ ယကတူၢ်လိာ်. ယစံးဒ်န့ၣ် သးမုၢ်စီဆှံမၤတၢ်လီၤ. ဒီးခဲအံၤ ယ 1983 ယမၤတၢ်အိၣ်ဖှိၣ် 11 နံၣ် တမ့ၢ်လၢတၢ်ဂ့ၤတၢ်ဝါ, ယထုးဒီး magazine ယ present သရၣ်အဲၣ်ကူၣ်ဝံၤလံ. မနုၤလဲၣ်, လီၤလးယကွၢ်က့ၤ, ယတကြၢးဘၣ်သနာ်က့ ကစၢ်ယွၤဧၢ, မ့ၢ်ဒၣ်နစိာ်ခီယၤလၢနနူဖိ, နကလုၢ်ကထါစိာ်ခီယၤတမူညါန့ၣ်လီၤ. ကဲ တဲတဘီန့ၣ် ယကစဲးဘၣ်ယဆူညါ ခံဘီသၢဘီဒုးဝဲကမၤတချ့လီၤ. ခံဘီဒီး ကဲမၤဒီးနၤ ဒီပုၢ်ဝဲၢ်, ဒ်သိးပှၤကထံၣ်ဘၣ်. ခံဘီတဘီန့ၣ် လံာ်စီဆှံန့ၣ် တမ့ၢ်တၢ်ဟူးတၢ်ယီ လံာ်စးခိ ဒီးပဘၣ်ဘါထီၣ်အီၤဘၣ်. The Bible is not the malice, not sorcerer, not a paper book, not to bow down. အဝဲဒိးရှဲပၠးက့ၤဝံၤတစဲးဒံးလီၤ. လံာ်စီဆှံ တဘျီဘျီ ပှၤပာ်ဒံးတၢ်ဟူးတၢ်ယီန့ၣ်, ထံၣ်ဒီးလံာ်စီဆှံတဘီ လူလၢထံတဘီ ဒူဝဲလီၤဝဲန့ၣ် စးခိလီၤအဝဲန့ၣ်, ဒီးသရၣ်တဂၤ အခီၣ်တတုၤသးလံာ်စီဆှံဒီကထွဲထီၣ်ဝဲလၢဖီခိၣ်, အိၣ်ဒၣ်လံာ်လီၤ. သနာ်က့န့ၣ် တၢ်ကစီၣ်လၢမနုၤလဲၣ်, တၢ်ကလုၢ်ဃီ, တဘျီဘျီပမၤတၢ်ကမၣ်သ့, တဘျီလံာ်စီဆှံန့ၣ် ဘၣ်ဝဲစးခိဒီးပာ်လၢလဲၤဘါထီၣ်ဝဲဒ်, no, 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 တဘၣ်မ့ၢ်ဒ်န့ၣ်ဘၣ်. လံာ်စီဆှံန့ၣ်မ့ၢ်လၢ တၢ်ကလုၢ်ကထါလၢ ပဘၣ်ပာ်ဒိၣ်ပာ်ကဲဒီးကတိၤတၢ်ဒီးပှၤအဂီၢ်န့ၣ်လီၤ. ခဲန့ၣ်ဘၣ်လံ. သၢခါတခါ, နသ့ၣ်ညါယွၤကလုၢ်ကထါအသိး, ယွၤကလုၢ်ကထါကဘၣ်သ့ၣ်ညါအါဒိၣ်. You must know the words of God, most importantly, the words of God must know you. လံာ်စီဆှံတူၢ်လီၤကစၢ်ခရံာ်တဲ, တဲဒၣ်ထံဝဲလီၤနီၤ. ပှၤလၢသ့လံာ်စီဆှံ ပှၤသ့လံာ်သ့လဲၢ် ပှၤဖၤရံၤၡဲ စဒူးကဲသ့ၣ်တဖၣ်န့ၣ်, လၢတၢ်ဘူၣ်တၢ်ဘါတၢ်သိၣ်တၢ်ဘျၢတၢ် လံာ်စီဆှံအဂ့ၢ်န့ၣ် သ့ၣ်ညါဝဲ, ယွၤကလုၢ်ကထါသ့ၣ်ညါဝဲလၢခံပှၤတဝီန့ၣ်မၤလီၤ. မ့ၢ်ကဲ, ဖၤရံၤၡဲ စဒူးကဲ, တၢ်ဘူၣ်တၢ်ဘါခိၣ်နၢ်, ပှၤသ့လံာ်သ့လဲၢ်တဖၣ်န့ၣ်, မ့ၢ်ပှၤတဖၣ်လၢ အတီလီၤကစၢ်ခရံာ်ဆူလဲၣ်, သ့ဖျၢၣ်ထူၣ်စုညါလိၤလီၤ ပှၤသ့ဘၣ်ဘၣ်တဖၣ်န့ၣ်. သနာ်က့န့ၣ် တၢ်ကတိၤတဲဝဲဒၣ် မနုၤလဲၣ်န့ၣ်, နသ့ၣ်ညါလံာ်စီဆှံ နဘၣ်ဖးအီၤ မ့ၢ်ကတၢ်သးဝံၣ်တဖၣ်ဟ့ၣ်ဘၣ်ပှၤလိၤဂ့ၤဝဲ, သနာ်က့န့ၣ် လံာ်စီဆှံကဘၣ်သ့ၣ်ညါနၤ, နနၢလံာ်စီဆှံန့ၣ်ဂ့ၤဘၣ်ဆၣ်, လံာ်စီဆှံကဘၣ်နၢနၤ. အဝဲသးပူၤ သ့ကၤဒိၣ်လီၤတၢ်ဝဲန့ၣ်, ဆိကမိၣ်ထံထံဆးဆး, ဒီးမ့ၢ်တၢ်သးခုလီၤ. ကဲ ကလဲၤထဲန့ၣ်လီၤ. လွံၢ်ဘီတဝီ, လၢယွၤအကလုၢ်, စိာ်ခီနၤ ဟ့ၣ်နၤဂံၢ်ဘါ ပၢဆှၢနၤ ဒုးနဲၣ်နၤကျဲဆူတၢ်မူထူယိာ်. Let the living words of God carry you, strengthen you, guide you, show you the way to live, and to lead you into the path of eternal life. အဝဲန့ၣ်ဒုး ဟ့ၣ်အါထီၣ်လံာ်စီဆှံ ခံတံၤမသ့း အဆၢဒိၣ် 3 အဆၢဖိ 16, 17, ခံတံၤမသ့း အဆၢဒိၣ် 3 အဆၢဖိ 16, 17 ဝဲန့ၣ်, လၢပှဲၤလံ, လံာ်စီဆှံန့ၣ် ကဘၣ်နဲၣ်ပကျဲ, လံာ်စီဆှံန့ၣ် ကဘၣ်စိာ်ခီဝါ ပၢဆှၢပှၤ, ဒီးဆှၢပှၤဆူတၢ်မူထူယိာ်ကျဲ, လံာ်စီဆှံတၢ်ကလုၢ်ကထါ. ကဲ, လဲၤတုၤလီၤယဲၢ်ဘီတဘီ, ဟဲလံနၤ, တဲယိၤဟၣ်, sorry, ယိၤဟၣ်အဆၢဖိ 1 အဆၢဖိ 14 န့ၣ်, တၢ်ကလူးကဲထီၣ်တၢ်ညၣ် မ့ၢ်ဒၣ်ကစၢ်ခရံာ်လီၤ. မ့ၢ်ဒၣ်ကစၢ်ခရံာ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 14, The word of God is none other than but it is Jesus Christ. The Word became flesh and dwelt in us. အိၣ်လၢပပူၤလီၤ. အဝဲန့ၣ်လံာ်စီဆှံတၢ်မ့ၢ်တၢ်တီ, ဒီပုၢ်ဝဲၢ်သ့ၣ်ဧၢ, လံာ်စီဆှံန့ၣ်မ့ၢ်ဒၣ်ကစၢ်ခရံာ်, တၢ်ကလူးကဲထီၣ်တၢ်ညၣ်, ဒီးလံာ်မၤတၢ်အဆၢဒိၣ် 12, sorry, အဆၢဒိၣ် 4 အဆၢဖိ 12, လံာ်မၤတၢ်အဆၢဒိၣ် 4 အဆၢဖိ 12, နဲၣ်ပှၤကျဲန့ၣ်, မူခိၣ်ဖီလာ် မံၤလၢကအိၣ်က့ၤခီၣ်က့ၤပှၤ တအိၣ်မံၤနီတမံၤဘၣ်ထဲဒၣ် မံၤယ့ၣ်ၡူးန့ၣ် ကအိၣ်ခီၣ်က့ၤပှၤလီၤ. Under heaven there is no other name, but only the name of Jesus can save us. လံာ်စီဆှံန့ၣ် ပကဲထီၣ်တၢ်ဖံးတၢ်ညၣ်လံ, အဝဲန့ၣ်ကစၢ်ခရံာ်လီၤ. ကဲ, ယဲၢ်ဘီ ဃုဘီတဘီလီၤ ကကတၢၢ်လီၤ. လံာ်စီဆှံဒီးကညီကလုာ်, ဖဲအံၤသရၣ်မုၣ် ပသးဂံၢ်ဘါတၢ်လီၤ. ပကနၣ်တစဲးနီၤ, ဝံၤမးယကတဲအါဒီးဝဲ ကဟံးန့ၢ်တၢ်ဆဲးဒီး ကအါတစဲးန့ၣ်လီၤ. လံာ်စီဆှံ ဒီးကညီကလုာ် ဖဲဘူၣ်သကိးဘါသကိးယကွၢ် ပှၤတဲကစံကညီန့ၣ် အိၣ်ဒၣ်စှၤစှၤလီၤ. လၢကယၤခွံဆံဘျဲၣ်န့ၣ် ပှၤစံဝဲကညီန့ၣ်, ကညီဒီးလံာ်စီဆှံ, လံာ်စီဆှံဒီးကညီန့ၣ် မၤသးဒ်လဲၣ် ပသးကွၢ်, တၢ်သးဝံၣ်သးဝံၣ်မးလံညါ လိၤလိၤ ရှ့ၣ်နံၣ်ထီၣ်န့ၣ် ယကပာ်သးလၢဝဲသ့ၣ် ဝံၣ်တၢ်, ပှၤဒ့တၢ်, ဒီးစံးဘျုးဘၣ်စီၤယိၤဟၣ်လၢသးဝံၣ်ပိာ်ထွဲစ့ၢ်ကီးလီၤ. တၢ်ကွဲးဟဲဝဲဒ်အံၤ လၢစံၣ်စိၤနုာ်ပူၤလီၤ. Missionary တဖၣ်ကွဲးက့ၤကညီအဂ့ၢ် တဘျုးတီၤအခါန့ၣ် Karen men, Karen women, Karen children လၢာ်လံ, ကညီမုၣ်ကညီခွါ ကညီဖိသၣ်တဖၣ် They were tortured and some were killed and nailed on the cross and thrown into the river. အဝဲသ့ၣ် ဘၣ်တၢ်မၤအၢမၤသီအီၤ, ဘၣ်တီၢ်အီၤလၢထူၣ်ဖျဲးစိၤဆူညါအလိၤ, ဒီးဘၣ်တၢ်ထိၣ်ထွံၣ်လီၤလၢထံကျိန့ၣ်လီၤ. ယတဲတၢ်ဝဲန့ၣ် တမ့ၢ်တၢ်တဲမုာ်နၤဘၣ်. ပှၤကလုာ်ဟဲခီဖျိတ့ၢ်န့ၣ်လီၤ. Their rice barn were taken away, their rice field were burned down. အဘုဖီတဖၣ်ဘၣ်တၢ်စိာ်ကွံာ်အီၤ, အစံာ်ပျီတဖၣ်ဘၣ်တၢ်ဒွဲၣ်အူလီၤ. အဝဲဟဲခီဖျိတၢ် ဒီပုၢ်ဝဲၢ်သ့ၣ်ဧၢ, အဝဲအံၤတမ့ၢ်တၢ်တဲမုာ်နၤဒီးတၢ်ဃဲၤပူဘၣ်. ကညီတကလုာ်တၢ်ဟဲခီဖျိလီၤ. ပတူၢ်ဘၣ်ဒံးဘၣ်. သနာ်က့န့ၣ် မ့ၢ်ကဲ သရၣ်မုၣ်ခံဂၤဒီး တၢ်အိၣ်ဖှိၣ်သရၣ်တ့တၢ်သးဝံၣ်ဧါ, ဟဲအါထီၣ်တၢ်သးဝံၣ်ဘၣ်န့ၣ် ယကတဲယလံခံနီၤ. တၢ်လၢဒီးတဲမိၢ်ပၢ်န့ၣ် 1898 တချုးဘၣ်န့ၣ် ယမ့ၢ်တဲဖးထီလၢကတဲဒၣ်ဆၣ်တဲဖဲန့ၣ်လီၤ. တၢ်ဂ့ၢ်ကစဲန့ၣ် အဝဲန့ၣ်န့ၣ် မ့ၢ်ကဲပလဲၤခီဖျိဘၣ်တၢ်တူၢ်ဘၣ် ဘၣ်တၢ်မၤအၢမၤသီမၤသံ ပှၤထိၣ်ထွံလီၤ ပဘုဖီတဖၣ်ဘၣ်တၢ်စိာ်ကွံာ် စံာ်ပျီဘၣ်တၢ်ဒွဲၣ်အူ, တုၤဃီၤလၢ 1828 ပူၤဒ်ဝဲဟဲပၢတၢ်လံ British colonization န့ၣ်ဖဲန့ၣ်န့ၣ် 1828 နီၤ ယတဲဒၣ်ထီဘျီဘျီအံၤ လါမ့ၤ 16 သီန့ၣ် တၢ်မနုၤကလဲၣ်. ပဒိၣ်တံၢ်ဆါ ဒီးခိၣ်လံာ်စီဆှံကၠိလီၤ, မ့ၢ်ဝဲဒၣ် ခူသၣ်ဖုၣ်လၢထံလီၤ. 1828 တုၤလၢ 1948 အနံၣ် 120 လီၤ. One century and two decades, within 120 years တၢ်မနုၤကဲထီၣ်သး, မ့ၢ်လၢခူသၣ်ဖုၣ်ဘျၢထံလၢဒဝဲၢ်, သရၣ်အဲၣ်ဒိးစိသရၣ်မုၣ်တဖၣ်အိၣ်ဖဲလၢဒဝဲၢ်လီၤ. တိၢ်နီၣ်ဃာ် တၢ်စံၣ်စိၤန့ၢ်ဝဲန့ၣ် တဘၣ်သးပ့ၤနီၣ်န့ၣ် ဘျၢထံလၢဒဝဲၢ် ထီၣ်ဆူမီၣ်လမၠဲၣ်, ဆူဝ့ၢ်တကူၣ်, ဆူသံတွဲ, ဆူပသံး, လဲၤတရံးဖဲန့ၣ် မီတီၤကါတအိၣ်ဘၣ်, လံာ်မ့ၣ်အူတအိၣ်ဘၣ်, ကဘီတအိၣ်ဘၣ်, အိၣ်ဒၣ်ချံလၢဝၤလၢဆူ ဟးလၢအခီၣ်, စိာ်တၢ်သးခုကစီၣ်, ခူသၣ်ဖုၣ်စိာ်တၢ်သးခုကစီၣ်, ဒီသဝီဘျၢထံ ဒီးပှၤလၢဘျၢထံဝံၤတဖၣ်န့ၣ် စိာ်ကဒီးတၢ်သးခုကစီၣ် ဆူထီကဆ့ဝါလထးလါဟူၣ် တုၤမုၢ်မဆါတနံၤ ပစိာ်တၢ်သးခုကစီၣ် ဆူဆလိၣ် ဆူမံၤ ဝဲပှၤကညီ တုၤဒိးန့ၢ်ကစၢ်ခရံာ် ဒိးန့ၢ်လံာ်စီဆှံ လၢယွၤကလုၢ်ကထါ လၢကဟဲထီၣ်တၢ်ညၣ် ကစၢ်ခရံာ် လံာ်စီဆှံ ပီၢ်ထီၣ်ရဲ အဃိဒီး ပတၢ်အိၣ်မူဟဲဝံထီၣ်ပသီထီၣ်လံန့ၣ်လီၤ. အဃိဒီးအနံၣ် 120 တီၢ်ပူၤန့ၣ် ဖဲပူၤဒ့ဝါပၢတၢ်အခါန့ၣ် ကီၢ်လါန့ၣ် engineer ပှၤကညီ, ကသံၣ်သရၣ်ပှၤကညီ, college professor ပှၤကညီ, တုၤဒၣ်လဲာ် လၢသုးမုၢ်သံၣ်ဘိအဒိၣ်ကတၢၢ် General Smithson န့ၣ်ပှၤကညီ တိၢ်နီၣ်ဃာ် မၤဃူနၢ်ပှၢ်အါထီၣ်. အဝဲအံၤ ပတမ့ၢ်ဒီနံၤ တၢ်လၢမ့ၢ်ကဲ ဃ့ၢ်မှံဟးဖျိးလီၤ. ဘၣ်တၢ်ဆိးချုးလၢထံကျိလၢၤဘၣ်. လၢကျါန့ၣ် လံာ်တပၤဟဲထီၣ်လီၤ. The Loyal Karen People on the Threshold of the Century နမံၤကွၢ်လၢကျါန့ၣ် 1620, 1628, စးလီၤအံၤတဆီဆီ, 1620 အနံၣ်ထဲလဲၣ် လၢ 70 80 အကပိာ်ကပၤဝဲန့ၣ်န့ၣ် လံာ်တဘ့ၣ်ဟဲထီၣ်လီၤ. ဘၣ်တၢ်ကွဲးအီၤလၢ missionary Edward Norman Harris, Edward Norman Harris တဘျီနကမၤဝဲအကတိၤကီး E. N. Harris, Edward Norman Harris ကွဲးဝဲဒၣ်လံာ်တဘ့ၣ်ဟဲထီၣ်လီၤ. လံာ်ဝဲန့ၣ်မ့ၢ်ဝဲဒၣ် အမံၤမ့ၢ်ဝဲဒၣ် A Star in the East, ဆၣ်လၢမုၢ်ထီၣ်, ပဝဲပှၤကညီ ထဲန့ၣ်မး မံတမံၤတလီၤမံခ့လံ, တၢ်စံၣ်စိၤတဲစိၤန့ၣ်ထူလီၤ, တဲက့ၤပဂံၢ်ပကျိၤလီၤ. သ့ၣ်ညါက့ၤယွၤအကလုၢ်, လံာ်စီဆှံတၢ်မ့ၢ်တၢ်တီ, ပကဲမနုၤလဲၣ်, ဆၣ်လၢမုၢ်ထီၣ်, မ့ၢ်ကဲ, ဆၣ်လၢမုၢ်ထီၣ်, ဆၣ်တုၤဂီၢ်, ထီဘိကဘီ, သုမ့ၢ်ဒိးန့ၢ်ခရံာ် ဒီပုၢ်ဝဲၢ်သ့ၣ်ဧၢ, ဘၣ်ဆၣ်ဒီးတၢ်စံၣ်စိၤတဲစိၤ လၢကတၢၢ်ဖဲန့ၣ်လီၤ. ဘၣ်မနုၤယလဲၤကတၢၢ်ဖဲ 1948 လဲၣ်, 1628 တုၤလၢ 1948 ဘၣ်မနုၤယလဲၤကတၢၢ်ဖဲန့ၣ်လဲၣ်, ဒိၣ်နီၢ်ဃာ်တဘျီဒံး, 1948 လါ January 4 သီ, တၢ်ဝဲန့ၣ်သုလူၤဖးလၢလံာ်တရီတပါ, ယဲဒုးယကွဲး, ယလူၤတဲခဲ ယဟဲတဲလၢသုဂီၢ်န့ၣ်, မနုၤလဲၣ်, ကနၣ်ထံထံဆးဆး 1948 January 4 သီန့ၣ်, ဘၣ်တၢ်သ့ၣ်ညါလၢပယီၤမၤန့ၢ်တၢ်သဘျ့ Myanmar Independent ယဲယထုးအီၤဒံး, 1948 လါမ့ၤ, လါ January 4 သီန့ၣ် ပယီၤမၤန့ၢ်တၢ်သဘျ့, စးထီၣ်ဖဲန့ၣ် ပဝဲကညီတကလုာ် အတၢ်သဘျ့ဒီးအခွဲးအယာ်ဆံးလီၤစှၤလီၤ တုၤမုၢ်မဆါတနံၤလီၤ. တုၤမုၢ်မဆါတနံၤ အဝဲအံၤန့ၣ် ဒ်လဲၣ်ခီလဲၣ် လံာ်စီဆှံမုၢ်နံၤမး ဟဲတဲတၢ်မနုၤလဲၣ်, ဟဲတဲတၢ်မ့ၢ်တၢ်တီ, တၢ်ဟဲခီဖျိ ဘၣ်မနုၤလဲၣ်, ပယီၤမၤန့ၢ်တၢ်သဘျ့, မ့ၢ်ကဲ စမ့ၣ်ဒိလၢဘၣ်တၢ်ဖျိးအီၤ, ဒီးတၢ်အကါဒိၣ်ကတၢၢ်န့ၣ် ပှၤတကလုာ်န့ၣ် နမၤသံလၢကျိ, နဒွဲၣ်အူအီၤ, နဒီအီၤဆူၣ်တလၢာ်, နမ့ၢ်ဒီးမၤအီၤလၢ genocide မနုၤလဲၣ်, လူမျိုးတုံးသတ်ဖြတ် ဒီးမၤသံခဲလၢာ်န့ၣ်, မၤသံဒၣ်အတၢ်ကတိၤလံာ်လဲၢ်တၢ်ဆဲးတၢ်လၤ လၢာ်သံကွံာ်လီၤ. တၢ်မ့ၢ်တၢ်တီလီၤ. အဃိဒီး ဒ်တဲန့ၣ် 1950 51 ကပိာ်ကပၤန့ၣ် တၢ်ပာ်ပနီၣ်စံၣ်စိၤဟဲထီၣ်လီၤတကျိၤဖိ, ယကတဲလၢကလီၤလီၤန့ၣ် All the Karen school, no matter primary, middle, high school, all the Karen school were shut down, closed down, without giving any reason. Close down, shut down all the Karen school. အဝဲန့ၣ် ပယီၤမၤန့ၢ်တၢ်သဘျ့တယံာ်သၢနံၣ်ဘၣ်, ခံနံၣ်သၢနံၣ်ဘၣ်ဆၣ်န့ၣ် ကညီတီဖုၣ်တီခဲသးတီထီကၠိ ဘၣ်တၢ်ပံးတံၢ်ကးတံၢ် တဟ့ၣ်ဝဲအဂံၢ်ခဲနီတစဲး, တမ့ၢ်တၢ်ဃဲၤကူနီၤ ခဲအံၤတဲဒၣ်. အဃိဒီးယလံၤမုၢ်လ့ပီၢ်ယခံ မ့ၢ်ဝဲသရၣ်မုၣ်ဆဲးန့ၣ် မၤတၢ်လၢ hotel မၤဖးဒိၣ် Worldwide Hotel Marriott ကွဲးဝဲန့ၣ်လီၤတဘၣ်အိၣ် တမ့ၢ်ယတဲအီၤ 50 ဂီၤန့ၣ်, ယသဝီတဒိၣ်တဆံး တၢ်ဘါသရိအိၣ် ခွါယအိၣ်ဆံဖုညါ ယဖှူတၢ်ဘိၣ်သရၣ် ယပာ်တၢ်ဘိၣ်သရၣ်, ယသဝီဝဲန့ၣ်အိၣ်ဒီး Karen Middle School ယမုၢ်ဂၤန့ၣ်ကၠိခိၣ်, နမ့ၢ်ဒီး 1948 1950 51 န့ၣ် ကၠိတအိၣ်လၢၤဘၣ်, ဘၣ်တၢ်ကးဒံး, ယအိၣ်ဖျဲၣ်လၢ 1957 ဆူညါလွံၢ်နံၣ်ယဲယအိၣ်ဖျဲၣ်လီၤ. ကၠိတအိၣ်ဘၣ် ခဲလၢယကွဲးတလိၤဘၣ်, ယကၠိမးတအိၣ်န့ၣ်, ယတမၤလိဘၣ်တၢ်ဘၣ်, သနာ်က့န့ၣ် ပတူၢ်သံဒံး ပဖးသံဒံးမ့ၢ်လၢမနုၤလဲၣ်, တၢ်အိၣ်ဖှိၣ်တဖၣ်, Sunday school တဖၣ်, ပစိာ်ခီဘၣ်န့ၣ် အမဲာ်ညါန့ၣ် ပပျံၤယွၤပာ်ဒိၣ်ယွၤ ဘၣ်တၢ်ဆိကမိၣ်ကွၢ် မ့ၢ်မ့ၢ်တဲဒုးသ့ၣ်ညါလီၤ. ဒုးသ့ၣ်ညါစံးတၢ်န့ၣ် ပှၤလၢဟဲဆ့ၣ်နီၤတနံၤညါ ဟဲတုၤလၢ Indianapolis, ယစ့အိၣ်လီၤ, ယကူၣ်ဘၣ်ကူၣ်သ့လီၤ, ယအိၣ်ဒီးထံကီၢ်ကီၢ်ခီအလံာ်လၢကီၢ်လၢ passport လီၤ. အဃိန့ၣ် ယဟဲတုၤလၢ Indianapolis လီၤန့ၣ် တုၤလီၤဆူအပှဲၤဂၤလဲၣ်. ကအိၣ်ဒၣ်ပဒိၣ်တံၢ်ဆဲတဂၤလီၤ. မၤလီၤန့ၣ် အဝဲမၤဒၣ်လၢ US ဒၣ်န့ၣ် အ passport ဒ်န့ၣ် နပျဲၢ်ဂီၤ ပှၤဂၤပာ် လၢအအဲၣ်ဒိးဆိကွၢ်ဖဲကနံၣ်အသးတၢ်အိၣ်သရၣ် ဟဲခါန့ၣ် အ passport တအိၣ်ဘၣ်. မနုၤလဲၣ် ပသနာ်က့ ပှၤစံးကွၢ်က့ၤလၢတၢ်ကပီၤတပၤ ပလဲၤတုၤ ပအိၣ်ဒၣ်လၢပဒူသဝီ ပဖဲပခူပထူပစံး ပအီၣ်ပမ့ၤတၢ်တၢ်, ပဝဲန့ၣ်ဟဲဒီးမၤဝဲမၤသီဘၣ်, ဒွဲၣ်အူကွံာ်ပသဝီ, မၤဝဲမၤသီ ပဖိမုၣ်ဖိခွါ, ဒီးပဘၣ်ဃ့ၢ်, ကဲလီၤပှၤအိၣ်သမံၤ IDP, မ့ၢ်နကဲလီၤမနုၤလဲၣ် refugee. အဝဲယတဲဒၣ်န့ၣ်တမ့ၢ် တၢ်တဲမုာ်နၤနီၤ. ဒီး refugee န့ၣ် ဖဲန့ၣ်န့ၣ် တၢ်လၢတၢ်ကပီၤတဖၣ် ပပှၤကလုာ်တုၤဖဲလဲၣ်ဖဲလဲၣ်မၤဝဲန့ၣ် ဘှီထီၣ်တၢ်ဘါထုး, ဘှီထီၣ်လံာ်စီဆှံကၠိ, ဟူယွၤ, တုၤနကဲ refugee န့ၣ် ပှၤဘၣ်ဘီကီဘၣ်ခဲန့ၣ် နထံတအိၣ်ဘၣ် ကီၢ်တအိၣ်ဘၣ် လံာ်လဲၢ်တအိၣ်ဘၣ် စိၤလံၤတအိၣ်ဘၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ယကတဲဒ်တၢ်လဲၤခီဖျိလံနီၢ်ကစၢ်, 1991 ယကဲတၢ်အိၣ်ဖှိၣ်သရၣ်ဃီန့ၣ်လံ ဒီးယမၤန့ၢ်တၢ်ခွဲးတၢ်ယာ်လၢယကဟဲမၤလိဘၣ်တၢ် ပှၤကညီဘျဲၣ်ထံခဝ့ၡၢၣ်ဃုထၢသတြီၤ တၢ်ဒုးတိၢ်ဒီးခိၣ်နၢ်လၢသူၣ်ဂ့ၢ်သးကျိၤန့ၣ် ပှၤလၢဖျိဒီး BT တဖၣ်န့ၣ် ကလဲၤမၤလိဘၣ်တၢ်လၢအမဲရကၤစ့ၢ်ကီး ယလဲၤသ့န့ၢ်ဘၣ်တၢ်ခွဲးတၢ်ယာ် ဖဲန့ၣ်အခါန့ၣ် internet online တၢ်မၤ နဘၣ်လဲၤတန်းစီ ရဲၣ်လီၤနသးလၢ ဝ့ၢ်တကူၣ် American မီၢ်သီရူ embassy ယလဲၤရဲၣ်လီၤသးဖဲန့ၣ် ယကဘၣ်လဲၤနုာ် interview ဒ်သိးကန့ၢ်တနံၤအံၤနီၤ လဲၤလီၤဖး 9 နၣ်ရံၣ်လီၤမး ပလဲၤ 8 နၣ်ရံၣ် တဲဒၣ်ပလဲၤရဲၣ်လီၤ လၢယမဲာ်ဒါအီၣ်ယလီၢ်ခံ လၢအီၣ်ခံတဂၤန့ၣ် လဲၤလၢတရူးဖိတဂၤန့ၣ် ဝ့ၢ်တကူၣ်တရူး ဒီးပခီဒၣ်ခါန့ၣ် အဝဲတၢ်မနုၤထိးဘၣ်လဲၣ်န့ၣ် ယတသးပ့ၤနီၣ်ဘၣ်နီၤ အဝဲသ့ၣ်ပှၤ အကိုကြီး အကိုကြီး အမေရိကန်သံရုံးမှာ ဗီဇာလာဝင်တာ ဘယ်နှစ်ခါရှိပြီလဲ အဝဲတဲဒၣ်မ့ၢ် တဲဒၣ်လၢအကိုကြီး အဝဲသးစၢ်န့ၣ်ယၤ ဝဲဧၢ, နဟဲနုာ်လီၤဒ်သိးနကလဲၤဘၣ်အမဲရကၤန့ၣ် အိၣ်ပှဲၤဘျီအံၤလဲၣ်. တဲကွၢ်, အဝဲအိၣ်လၢယလီၢ်ခံဘၣ်. ယၤအဆိကတၢၢ်တဘျီလီၤ. ယကလဲၤမၤလိတၢ်, ယတအိၣ်ဘၣ်ယမ့ၢ်ဧါ ဘယ်နှစ်ခါရှိပြီလဲၣ်. နဟဲနုာ်ဝဲဘျီလံန့ၣ်, ဒီးအဝဲတဲဝဲ တတဲဝဲရှဲရှဲ, ယၤန့ၣ်ဝ့ၢ်တကူၣ်န့ၣ် ယဖျိဒီး တၢ်န့ၣ် bachelor college ဝံၤလံ, ယမိၢ်ယပၢ်အစ့အိၣ်, ယကူၣ်ဘၣ်ကူၣ်သ့, ယဒီးလဲၤထီၣ် master လၢအမဲရကၤ, နမ့ၢ်ဝဲဂ့ၤမး နကူၣ်ဘၣ်ကူၣ်သ့, နဖျိဒီး ဖၠၣ်စိမိလၢဝ့ၢ်တကူၣ်လံ, နမိၢ်နပၢ်အစ့အိၣ်ဂ့ၤ, နဟဲနုာ်လီၤအိၣ်ပှဲၤဘျီတၢ်အိၣ် ဆံဆံဆံဘျီအံၤန့ၣ်, အိၣ်, နတၢ်ဂၤအါနၤလဲၣ် ဘၣ်မနုၤလဲၣ်, ဝဲကၠံတဲလၢ ခလါကနၣ်လၢ်လီၤ, American consulate အမျက်စိရှုပ်ပြီးတော့ ပေးများပေးမလား နုာ်လီၤတဘျီလၢ dollar 180, အိၣ်ဆံဆံဆံဘျီလံ အစ့အိၣ်, ကူၣ်ဘၣ်ကူၣ်သ့, အလံာ်လဲၢ်အိၣ်, ယဲယလဲၤနုာ်လီၤ ယမါန့ၣ်, အဝဲအိၣ်ဒံးနံၤ ယတကနၣ်လၢသးပ့ၤနီၣ်, တၢ်လၢယအဲၣ်ဒိးတဲန့ၣ်, တုၤကစၢ်ယွၤပီၣ်ကဒါက့ၤ ဆိၣ်ဂ့ၤပှၤ, ခဲအံၤပှၤလၢဟဲလၢလံာ်လဲၢ်ကူၣ်ဘၣ်ကူၣ်သ့အစ့အိၣ်သးဟဲ, တုၤလီၤန့ၣ် ပဒိၣ်တံၢ်ဆဲတဂၤလီၤ အဂၤဒုး ပဝဲတဂၤလီၤ, တမ့ၢ်ဝဲယဲစ့အိၣ်လီၤ ယဟဲလီၤတၢ်အဲၣ်ဒိးဆိနယူၢ်လီၤနစုပူၤဘၣ်, တဘူၣ်ဘၣ် အစ့မးတအိၣ်န့ၣ်, အခီပညီန့ၣ် ဒုးကစၢ်ယွၤမၤတၢ်လီၤလး, ကဲသယါဒီး 10, ဖဲသုအိၣ်လၢဒဲကဝီၤအခါ, စီၤယဟၣ်လ့လးလဲၤဆူသုအိၣ်တဘူၣ်ဘၣ်, သုတထံၣ်ဘူးယၤဘၣ်. ဘၣ်ဆၣ်န့ၣ်သုဟဲတုၤလၢအမဲရကၤမၤတၢ်န့ၣ်, စီၤယၤဟဲလံ, ဟဲမၤမနုၤ ဟဲက့ၤတၢ်မၤဘူၣ်, တမ့ၢ်ဧါ, မ့ၢ်, မ့ၢ်လၢသုမၤဘူၣ်သးလံာ်စီဆှံကၠိလွံၢ်ကထၢ ဝံၤလံ အ့စ့ၣ်ကၠိ, 2013, ယ 2014, 15 ယစးထီၣ် ဒေါက်တာထံသးမၠး, ပှၤတဲလၢနကၠိတမ့ၢ်ယကၠိဘၣ် ပဝဲခဲလၢာ်အကၠိလီၤ. သုဆီၣ်ထွဲ, စီၤယၤဟ့ၣ်လံ, စီၤယိၤဟၣ်လံၤဟဲက့ၤတၢ်မၤဘူၣ်မၤစၢၤ, ကၠိဝဲန့ၣ်ခဲအံၤနံၣ် 10, ကွဲမုာ်သု 1025, လါမၢ်ၡးခီ 17 နံၤန့ၣ် ပကမၤအနံၣ် 10 တၢ်စံးဘျုး ပှၤကကျိဒီးကၠိ ယဲၢ်ပူၤတပူၤ ဟဲတဘီ တၢ်ယွၤမၤတၢ်နီၢ်မး, ဝဲအံၤ ယွၤလၢအမုာ် ကစၢ်ခရံာ်လၢပမ့ၢ်တၢ်ပမၤတၢ်စိာ်ခိးဘၣ်လီၤ. တဲဘၣ်အံၤထဲအံၤလီၤ. ဝဲအကတၢၢ်တဘီန့ၣ် ဝံသးစူၤ ပှၤကွၢ်ထွဲတၢ်ဒ်န့ၣ် ယ့ၣ်ၡူးအဲၣ်ယၤယသ့ၣ်ညါန့ၣ် ထါသးဝံၣ်နမၤပာ်စၢၤ ယဲဃ့ညါ ပကသးဝံၣ်အကဖၢလၢ်လီၤ. မ့ၢ်ကဲပှၤသးဝံၣ်တၢ် 200 ဒီးပှၤတ့တၢ်တဂၤဟဲထီၣ် ပကမၤကတၢၢ်လီၤ. တၢ်နီၤဖးနွံ မ့ၢ်ကဲပျၢ်မုၢ် 200 လၢသးဝံၣ်တၢ် ဒီးတၢ်အဲၣ်ဒိးစိလၢဒံကံၢ်ထါ ဟဲစိာ်လၢကံၢ်ထါ ပကမၤကတၢၢ်ပတၢ်စံၣ်တဲၤတဲလီၤလၢဟဲမၤစၢၤယၤ တၢ်နီၤဖးနွံအီၤကတၢၢ်လီၤ. ဟဲပာ်စၢၤဖဲ အီလီၤပာ်စၢၤ ပှၤကွၢ်ပှၤက slide ဒ်န့ၣ် မၤပာ်စၢၤ ထါသးဝံၣ်နီၣ်ဂံၢ် 1 နံၣ်နုၢ် မနုၤလီၤ. ယမၤဘၣ်ယီၤအါယၤပာ်ယၤ အဆဲးဒီးယံၤဒီးကစဲးဘၣ်စၢၤကဘၣ်ကိးရ့ ဘၣ်ဒ့တၢ်ဖိလိာ်ဒံးဧါ, ဘၣ်ဒ့တၢ်ဖိလိာ်ဒံးဧါ. နၤဝဲ နၤကံၢ်ထါလီၤ မၤတၢ်ဖး ဘၣ်အကိးလၢနၤလၢယၤ ဟဲတလိၣ်ဘၣ်န့ၣ်လီၤ. ပမၤတၢ်ဖိ ပသကိးလုၢ်ဂၤလီၤ. တဘျီဝဲနီၤ. 507 ထါသးဝံၣ်နီၣ်ဂံၢ် 507 တဘျီဝဲနီၤ အဝဲယကတပူၤကတဲာ်ကကျဲၤလီၤ. တဘျီဝဲနီၤ ပသးပှၢ်လီၤကဲ ခဲမုၢ်ထမးဒီးတၢ်ဃုနီၤ. ပသးဝံၣ် လံာ်စီဆှံကမၤကဲ လံာ်စီဆှံအလီၢ်လံၤအိၣ် 32 ဘ့ၣ်အသီန့ၣ် 24 ဘ့ၣ် ခဲလၢာ် 66 ဘ့ၣ်. လံာ်စီဆှံအလၢပှဲၤ 66 အစဲန့ၣ်မနုၤလဲၣ်. ဃုနၢ်ပၢၢ်က့ၤ ပှၤမံၤဟူသၣ်ဖျါ မ့ၢ်ဝဲဒၣ် John Knox theologian လၢ Swedish ဒီး Scottish ပှၤသ့ယွၤဂ့ၢ်ပီညါအဒိၣ်ကတၢၢ်န့ၣ် ပှၤသံကွၢ်အီၤ လံာ်စီဆှံတဘ့ၣ်အံၤအဆၢ ဒီးတၢ်ဂ့ၢ်မိၢ်ပှၢ်န့ၣ်မနုၤလဲၣ်. မ့ၢ်လၢမ့ၣ်ဟူသၣ်ဖျါဝဲဒၣ်ပှၤကကွဲးတဝ့ၢ် လၢယွၤဂ့ၢ်ပီညါန့ၣ် တၢ်လၢနဒိးတဲနမ့ၣ်ဟူသၣ်ဖျါထဲအံၤ တမ့ၢ်ကွၢ်လၢ library နီၤန့ၣ်အိၣ် ဝဲတၢ်ကွဲးတဖၣ် commentary တဖၣ် အိၣ် John Knox ဒီးပှၤဟဲလီၤ ပှၤဒိးကွဲး ဒီး သတင်းသမား ယွၤဝဲတဲဝဲဒၣ် လံာ်စီဆှံဒီး ယွၤဂ့ၢ်ပီညါ အဒိၣ်ကတၢၢ်အဂံၢ်ထံး ဒီး the most important theology is Jesus loves me, this I know, for the Bible tells me so. အဝဲဒၣ် ယ့ၣ်ၡူးအဲၣ်ယၤ, ယသ့ၣ်ညါ, လံာ်စီဆှံန့ၣ် တဲဘၣ်ယၤ, အဝဲန့ၣ် လံာ်စီဆှံဒီတဘ့ၣ် တၢ်သူၣ်ဂ့ၤသးဂ့ၤ ယွၤဂ့ၢ်ပီညါအဆၢန့ၣ်မ့ၢ်ဒၣ်ဝဲန့ၣ် Jesus loves me. အဃိဒီး ဒီပုၢ်ဝဲၢ်သ့ၣ်ဧၢ, လံာ်စီဆှံအမုၢ်နံၤန့ၣ် တၢ်ဂ့ၢ်မိၢ်ပှၢ် ဒီးပကမၤကတၢၢ်န့ၣ်လီၤ. ဝဲပကသးဝံၣ် ပသကိးသၢဂၤန့ၣ် သၢဂၤဒီးပကသးဝံၣ် ပကမၤတၢ်ခါချ့လၢတၢတဆၢ ဒီးပကမၤတၢဒီးလွံၢ်ဒီးဆံး ဒီး chorus တၢ်တကလုာ်န့ၣ် ခဲလၢာ်ဆ့ၣ်နီၤဆ့ၣ်နီၤတၢ်မၤ ဝဲပကသးဝံၣ် chorus ပသကိးတၢဒီးလွံၢ်လီၤ. ယ့ၣ်ၡူးအဲၣ်ယၤ ယသ့ၣ်ညါ, လံာ်စီဆှံန့ၣ်တဲဘၣ်ယၤ, မ့ၢ်အပှ့ၤယၤလၢအ ယ့ၣ်ၡူးအဲၣ်ယၤပှၤအါစု, ပှၤဟးဖျိးပျဲဟးဘျီလံ, မၤပူၤဖျဲးယတၢ်ဒဲးဘး, ဆိယၤလၢအသးနါပှၤ. ယ့ၣ်ၡူးအဲၣ်ယၤ, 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 လံာ်စီဆှံတဲဘၣ်ယၤ, ယ့ၣ်ၡူးအဲၣ်ယၤ အဲၣ်ယၤဒံး, ဒီးကအဲၣ်ယၤတုၤယသံ, လၢအလီၢ်ပစိာ်လၢထး, ခဲလၢာ်ဒီးကအိၣ်ဒီးယၤ. ယ့ၣ်ၡူးအဲၣ်ယၤ, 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 လံာ်စီဆှံတဲဘၣ်ယၤ, ယ့ၣ်ၡူးအဲၣ်ယၤဒီးကအိၣ်, ဘူၣ်ထီၣ်ဘိတ့ၢ်လၢယသိး, ယမ့ၢ်အဆၢတုၤယသံ, ယကအိၣ်ယၤလၢအထံၣ်. ယ့ၣ်ၡူးအဲၣ်ယၤ, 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 လံာ်စီဆှံတဲဘၣ်ယၤ.